စဝၤဒံခး, ဂီၤနံၤဟါလၢအဂ့ၤ FC လီၤအဲၣ်ဒီး ပရံသးအဒိတၢ်ဂ့ၢ်ကိးဂၤကိးဂၤနီၤ, ကဲတနံၤညါန့ၣ် ဘၣ်ဃးဒီးယဟဲတဲပျးလီၤဝဲ ပှၤထိဖိတဂၤနီၤ, ပှၤထိဖိဒ်လၢကီၢ်လၢ်အဃိန့ၣ် ပှၤကညီဖိလီၤနီၤ, အကဲ ပှၤကိးဝဲ သွေးသစ်ဝင်းလှိုင်နီၤ, အခါအံၤဒီးအဝဲဒ်သိးလၢအတၢ်ထိန့ၣ်ဘူးလီၤလံနီၤ, တနံၤညါကွၢ်လၤဝါထီၣ် 16 သီ, အဝဲ ကွၢ်လၤဝါထီၣ်သီ 20 န့ၣ် အဝဲ အစးထီၣ်ကလဲၤထီၣ်ထိဒီးလၢအဝဲ ONE လူၤကနံလီၤနီၤ, အဃိသတးန့ၣ် ယဟဲတဲပျးလီၤဝဲအဝဲအဂ့ၢ်ကျိၤစဲးဖိဒီး ဘၣ်ဃးဒီးသွေးသစ်ဝင်းလှိုင်နီၤ, လၢညါတဝီန့ၣ် ဟဲထီၣ်ထိဝဲတဘျီလံနီၤ, ဟဲထီၣ်ထိဝဲတဘျီန့ၣ် အထိဝဲဒီး Eurofighter နီၤ, ขุนศึก နီၤ, ขุนศึก န့ၣ် အဝဲအကဲဒ်သိးလၢ Super Ball အပျဲၢ်နီၤ, Super Ball အပျဲၢ်န့ၣ် အပာ်လီၤဝဲဒ်သိးလၢအဝဲ ขุนศึก န့ၣ် အဝဲဒ်သိးလၢ စုဆွဲတပၤနီၤ, ပကတဲဝဲဒ်လဲၣ်နီၤ, မုၢ်ခွါနီၤ, အဝဲန့ၣ်ဒ်ဒီး အထံဆၣ်တဂၤက့နီၤ, ဘၣ်ဆၣ်ဒီးဟဲထီၣ်ထိလၢမဟါတဟါတဝီန့ၣ် အဒိဒ်သိးလၢအဝဲထိန့ၣ် ပမ့ၢ်ကွၢ်တထံၣ်န့ၣ် အဝဲသွေးသစ်ဝင်းလှိုင် န့ၣ် အထိတသ့ တမ့ၢ်အထိတသ့ ကီးမၢ် အတၢ် ဒ်သိးလၢ အတၢ်လဲၤကမၣ်သးဒ်သိးလၢပကတဲယါလဲၣ် အိၣ်အိၣ်ဒီးအဝဲထိန့ၣ် အဖီၣ်လီၤဒီးအဖျီၣ်ခံန့ၣ်နီၤ, ဖီၣ်ခံခီၣ်န့ၣ် ဖီၣ်ဝဲဒ်န့ၣ်, တၢ်အဆၢကတီၢ်ဒ်လၢအဝဲ ONE လူၤကနံဒီး ပှၤထိသ့ကွၢ်ဝဲန့ၣ်နီၤ, ဟိးထီၣ်ဒီးဖး ဟိးထီၣ်ဒီးဖးထံဃီန့ၣ်, အဃိသတးန့ၣ် အဝဲန့ၣ်ဒ်သိးလၢအစုန့ၣ်လီၤန့ၣ် ဒီးလီၤထံဃီန့ၣ် ပှၤခီၣ်န့ၣ် လၢအမဲာ်ညါပှၤန့ၣ် ထီၣ်ထံဃီန့ၣ် ဖးနီၤ လၢစ့ဘၣ်နီၤ, ဖးဒီးဘၣ်ထံဃီနီၤ. ဘၣ်ဆၣ်ဒီးနဘၣ်တတ့ၢ်ဒိၣ်မးအံၤ, ပယီၤအဝဲနဘၣ်မၤကၤဘၣ်နီၤ, နဘၣ်ကၤဘၣ်မုၢ်နီၢ်ယဲနီၤ, ကိးဘျီဒီး နကတဲပှၤညါနကမၤန့ၣ် ဘၣ်အိၣ် မ့ၢ်ဟဲဒီးဘၣ်စုကီၢ်န့ၣ်, အအံၤလဲၤဖီၣ်လၢဖျီၣ်ခံဘျီဒီးပၣ်နီၤ. တမ့ၢ်လၢအဝဲပတဲဆါဝဲတမ့ၢ်ဘၣ်နီၤ, ဘၣ်မတၤလဲၣ်နီၤ, တၢ်ထိလၢ ONE လူၤကနံန့ၣ် မ့ၢ်သ့မ့ၢ်ဘၣ်န့ၣ် နမ့ၢ်ဖျီၣ်နဖီၣ်ခီၣ်ခံန့ၣ် အိၣ်မ့ၢ်ယံာ်ဒီးပှၤညီကဲနီၤ, အိၣ်မ့ၢ်ယံာ်ဒီးနဖီၣ်န့ၣ်နီၤ, အိၣ်မ့ၢ်ဘူးတဘျီန့ၣ် နလိၣ်ဖီၣ်နီတမံၤဘၣ် နဘၣ် ready ထံဃီလီၤနီၤ, တတ့ၢ်နဘၣ်အိၣ်ထီဘိနီၤ, တတ့ၢ်ယိာ်ထံဃီန့ၣ် အ့ၣ်ပြ့ၤထံဃီလီၤ, ပကတဲယါန့ၣ်တမုၢ်တကိးနီၤ. ဘၣ်ဆၣ်ဒီးယတၢ်တဝီညါန့ၣ် အဝဲကဟဲထီၣ်ထိလီၤ, နဘၣ်လၢအဝဲမတၤဒ်လဲၣ်, လၢမဟါတဟါဂီၤန့ၣ် အစိဝဲလံ, တၢ်တဝီညါ မ့ၢ်ကမၤသးဒ်လဲၣ်, ကထိဝဲဒဲးအဝဲ ပှၤထိဖိလၢ Iran တဂၤနီၤ, Iran ထိဖိတဂၤဒ်ဒီး ဘၣ်ဆၣ်ဒီး အန့ၢ်လၢအစူၢ်လၢတၢ်ထိဂ့ၤတၢ်ပြၢတမံၤမံၤ န့ၢ်ဝဲအစူၢ်န့ၣ် နွံမံၤလံနီၤ. အစူၢ်လၢအဝဲ ပှၤစူၢ်ဝဲလၢအဒိၣ်ဒိၣ်ထီထီကျါနီၤ, အန့ၢ်ဝဲနွံမံၤန့ၣ် ယဆိကမိၣ်လၢပှၤဝဲန့ၣ် ပှၤကညီယိယိဖိတမ့ၢ်ဘၣ်နီၤ, တမ့ၢ်လၢပှၤကညီ ธรรมดา လၢၤဘၣ်နီၤ, သွေးသစ်ဝင်းလှိုင် ဒ်ဒီး ယဆိကမိၣ်ဒီး အကဘၣ်မၤဝဲပှၤတဃဲၤနီၤ, ဒ်လဲၣ်ဒ်လဲၣ်သ့ၣ်ညါဘၣ်, တၢ်လၢဝဲသးထံဒီး ကဘၣ်သးခံခွဲးယာ်ပာ်လီၤနီၤ, ကဘၣ်ကိးဂၤဒဲးနီၤ. မ့ၢ်ဘၣ်လၢပှၤဒ်လၢပထီၣ်သီခါဒ်ပထိဒုး ဆိကမိၣ် အါလဲၣ် မ့ၢ်တဲလိၤလိၤထိလိာ်ကွဲဒီးတမူတကိးန့ၣ် အါလဲၣ်ယထိတမူတကိးဘၣ်လီၤနီၤ, အါလဲၣ်ယထိဘၣ်လီၤ. ဘၣ်ဆၣ်တမူတကိးဂၤန့ၣ် အါလဲၣ် ပကတဲလၢအထိပှၤဘၣ်က့ၤလီၤနီၤ, ခံခွဲးယာ်ပာ်ဒီးကဘၣ်ခံကပၤ တမ့ၢ်န့ၣ်ဘၣ်ဆူၣ်ဒီးဘၣ်ကၢ်နီၤ, ဆိကမိၣ်ကတဲလၢတဘၣ်နီတထံၣ်အီၤတဘၣ်ဒီး အတမ့ၢ်ဘၣ်နီၤ. သွေးသစ်ဝင်းလှိုင် ဒီးတဘျီညါဒီး ဘၣ်ဆၣ်ဒီးကဟဲထီၣ်ထိလီၤနီၤ, ပကဘၣ်ပှၤကညီဖိဒ်သိးသိးလီၤ. အနၢၤဂ့ၤအတနၢၤဘၣ်ဂ့ၤဒီး အဟဲထီၣ်ထိပှဲၤဘျီဒီး ပကအါပ့နီၤ, ပကလဲၤဃ့ၢ်ဃ့ၢ်ဘါ, ဘၣ်မတၤဒ်လဲၣ် ပှၤကညီဖိဒ်သိးလီၤ. တတဲဒုး ပဆၢမုၢ်လၢ်လၢအနၢၤမးနီၤ, ပဃ့ၢ်ဃ့ၢ်ဘါဝဲကိးဘျီဒ်လီၤ, ဟဲပှဲၤဘျီန့ၣ်, အအံၤတၢ်တဝီညါဒ်ဒီး တချုးတုၤဒံးဘၣ်န့ၣ် ဆိကမိၣ်ဒီး ပကအိၣ်ခိးကွၢ်လီၤအခိၣ်ဒီး မုၢ်နံၤလၢမ့ၢ်တုၤမုၢ်တနံၤဒ်သိး ONE လူၤကနံ ဘၣ်မုၢ်ဟါလီၤ, วันศุกร์ န့ၣ် အဝဲမုၢ်ယဲၢ်နံၤမုၢ်ဟါလီၤန့ၣ် วันที่ 20 ကွၢ်လီၤဝဲထီၣ်သီ 20 န့ၣ် အဝဲကထိတတဲနီၤ, ဒီး Iran fighter နီၤ, Iran fighter ဒ်ဒီး ယကွၢ်ဒီးမၤသးအကထီနီၣ်ဝဲနီၤ, အအိၣ်ငါးပေနဲ့ နွံလက်မနီၤ, ယဲၢ်ပ့ၢ်ဒီးနွံလက်မနီၤ, ဘၣ်ဆၣ်ဒီး ကမၤသးဒ်လဲၣ်န့ၣ် တမုၢ်တကိးပကအိၣ်ခိးကွၢ်လီၤနီၤ. အမုၢ်နံၤလၢမ့ၢ်တုၤလၢအဝဲ အထိမုၢ်တနံၤဒီး ပှၤကညီဖိလၢဘီကီးဂ့ၤ, အိၣ်လၢဘီကီးဖးမးဒီး လဲၤပှဲၤန့ၢ်အဝဲလဲၤမၤဒီးလဲၤဝါလီၤကွၢ်ဒီးလၢ ONE လူၤဖံနံၤအပူၤသ့နီၤ, အိၣ်လၢကစၢၢ်ခိၣ်ကလူးခိၣ်, အိၣ်လၢပယီၤကီၢ်, အိၣ်လၢကီၢ်လၤ, အိၣ်လၢကီၢ်ချၢ, လၢအမဲရကၤ, လၢအီစထြ့လယါ တၢ်ဒုးန့ၣ် ပကွၢ်ဒီးလၢ มือถือ ပူၤ, မ့မ့ၢ်ဘၣ်ဒီးကွၢ်လၢ TV ပူၤ, လၢ Line ပူၤ, လၢ ถ่ายทอดสด နီၤ, ไลฟ์สด တၢ်တကျါန့ၣ်ဒီး အဝဲ ပကွၢ်ထီၣ်သ့မးနီၤ, ဘၣ်ဆၣ်ဒီးအဝဲ ပဆၢမုၢ်လၢ်ဒ်ဝဲတဝီညါဒီး သုသ့ၣ်မုၢ်လၢ်လဲၤထီၣ်ထိဒီး အနၢၤလၢ်ဝဲက့နီၤ, ပဆၢမုၢ်လၢ်ကိးဘျီန့ၣ်နီၤ, OK ယဆိကမိၣ်ဒီးတၢ်တဝီညါဒီး အဝဲလဲၤတိဝဲတဘျီလံဒီး တၢ်တဝီညါယဆိကမိၣ်ဒီး အဝဲကက့ၤသ့ၣ်လိသးဒီးအဝဲ အကအိၣ်ဘၣ် ready ထံဂီၤနီၤ ယဆိကမိၣ်နီၤ, အသးဒ်တၢ်လၢပှၤထိဖိဒီးအသးတဲာ်ကိးဂၤဒ်လၢ နနၤယၤနီၤ, ပထိတၢ်န့ၣ် ပသးတဲာ်ကိးဂၤဒီး ပဘူၣ်တၢ်ကိးထံၣ်လၢတၢ်မ့ၢ်သး, ဘူၣ်ဒီးဘူၣ်ကိးထံၣ်ကိးမး, မ့ၢ်အကနၢၤတၢ်တနၢၤတၢ်တထံၣ်န့ၣ် အဝဲန့ၣ်န့ၣ် ပတသ့ၣ်ညါဘၣ်နီၤ, ကွၢ်လၢပမ့ၢ်လဲၤထီၣ်လၢအဝဲ စ့ၢ်ခိၣ်လၢဝ့ထံခိၣ်နီၤ, ခဲကိာ်အူဒုဒီး အဝဲကသ့ၣ်ညါဘၣ်အမိၢ်အဖါန့ၣ်, ပကတဲယါန့ၣ်မးန့ၣ်, သုသ့ၣ်မုၢ်လၢ်ဒီး ပမ့ၢ်ကွၢ်ဒီး အိၣ်လၢကီၢ်ပယီၤခါဒီး ကဲ champion တဂၤယ့နီၤ, ထိဒ်သိးလၢပှၤမံၤဒိၣ်သၣ်ဒိၣ်, ထိထိမ့ၢ်အိၣ်ထိအီၤယ့နီၤ အထိဝဲနၢၤနီၤ, ဘၣ်ဆၣ်ဒီးအဝဲဟဲထီၣ်ထိလၢဒီး concert န့ၣ် တမ့ၢ်လၢ ပှၤထိလၢအဝဲအလဲၤလၢဒၣ်ဒ်သိးလၢန့ၣ်ခါပာ်တမ့ၢ်လၢၤဘၣ်နီၤ, လဲၤဝဲအပတီၢ်ဖဲ တကဲဖိဒ်လီၤနီၤ, အခိၣ်ဃိန့ၣ် အဝဲထိဝဲတနၢၤဘၣ်, ဖဲမဟါတဟါန့ၣ်တဝီဒီး အဝဲ concert န့ၣ် အဝဲလဲၤထိဒီး Russia fighter နီၤ, Russia fighter န့ၣ် အဝဲ တတဲာ်ဒုးပကွၢ်ဒုး အဝဲအမၤဂ့ၤလံ အခနဲဂ့ၤလံ, ကီၢ်မလဲလီၢ်ခံကတၢၢ်န့ၣ် Russia fighter မၤဒ်လဲၣ်, တၢ်လဲၤထိဘၣ်ဖဲဧါ မ့ၢ်ဖဲဧါ, တထံၣ်လီၤနၤ တဆဲးဂီၤနီၤ, မူတ့ၢ် အခိၣ်ဃိန့ၣ် တၢ်ထိန့ၣ် အဝဲ လီၤတိၢ်တဂ့ၤ လီၤတိၢ်ဒုးဘၣ်ကိးထံၣ်ဂ့ၤနီၤ, ပမ့ၢ်ကွၢ်တထံၣ်ဒ်တၢ်လၢ Russia fighter န့ၣ် အါလၢအစုန့ၣ် အစုသၣ်ဂ့ၤကိးဂၤဒဲးလီၤနီၤ, ပကတဲယါန့ၣ်နီၤ, OK, အဝဲပမ့ၢ်တဲလိၤလိၤဒီး အဝဲဒ်သိးလၢအဝဲ သုသ့ၣ်ဝံၤလၢ်နာ်က့ၤ အစုသၣ်ဂ့ၤကလဲာ်လီၤ အခီၣ်ထီၣ်ဂ့ၤကလဲာ်လီၤ, တၢ်မ့ၢ်သးပမ့ၢ်ကွၢ်တထံၣ် သုသ့ၣ်ဝံၤလၢ်နာ်က့ၤ ပတမ့ၢ်ပတဲဆါဘၣ်နီၤ, အထိဒုးမၤသးဒ်လၢတဆးဆ့ဒံးဘၣ်နီၤ, တဆးဆ့ကဖးဖး ကဘၣ်အိၣ်ယါန့ၣ်နီၤ, မ့မ့ၢ်တၢ်တမံၤထးထး ဘၣ်လဲၤသးညါန့ၣ်, အဘၣ်ဘၣ်လဲၤထီၣ်ဝံၣ်ဝံၣ်ဝံၣ်ယါန့ၣ်ဒီး ဒ်သိးလၢနပလဲၤဖုမး ဟဲဒၣ်ယုၢ်နပလဲၤဝံၣ်, ဒ်သိးပလဲၤတပူၤန့ၣ် ဖးဖး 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 တၢ်တကျါန့ၣ်, အဝဲနကွၢ်ဒီးအဝဲမၤသး ဆးဆ့ဂ့ၤယါန့ၣ်ဧါ, အမ့ၢ်အိၣ်ယါန့ၣ်ဒီး ပသးနၢၤယဲန့ၣ်, မ့ၢ်သ့မ့ၢ်ဘၣ်ယဆိကမိၣ်ဒီးအဝဲ အကသ့ၣ်လိသးဒ်သိးလၢအဝဲ အကနၢၤပှၤညီနီၤ, အကသ့ၣ်လၢအဝဲ ကမၤထီၣ်ဂံၢ်ဘါဒ်လၢကနၢၤပှၤညီနီၤ, ဒ်သိးလၢအဝဲ အကွဲးဒ်အဝဲကလဲၤနၢၤပှၤညီန့ၣ် ယဆိကမိၣ်ဒီးအခါဒုး အဝဲ သိၣ်လိပှၤမုာ်နီၢ်လံနီၤ, ယဆိကမိၣ်လၢအဂီၢ်ဒုးဒီး တၢ်ကိၢ်တၢ်ဂီၤဒုးတအိၣ်နီၤ, ပကအိၣ်ခိးကွၢ်ဒီးအလံ လဲၤထီၣ်တုၤလၢဝ့ထံခိၣ်ဝီလူဖံန့ၣ်တဟါညါန့ၣ် မ့ၢ်ကမၤသးယါ မုၢ်ဂီၤနီၤ, OK, မ့မ့ၢ်ကန့ၣ်ဒီး စးထီၣ်ဒီး မုၢ်တနံၤညါဆူ မဲာ်ညါအိၣ် 3 သီ 4 သီ 5 သီနီၤ, ကီၤလၤဝါထီၣ် 20 န့ၣ်ဒီး နၤနၤပှၤပှၤ ပကလဲၤဃ့ၢ်ဃ့ၢ်ဘါဒီးအဝဲ သုသ့ၣ်ဝ့လၢ်ပှၤကညီဖိနီၤ, ကလဲၤထီၣ်ထိတဂၤန့ၣ်ဒီး ဘၣ်မတၤဒ်လဲၣ် နၤနၤပှၤပှၤကဲ, ပတတဲအါတဲကၢ်လီၤန့ၣ် ပကလဲၤဃ့ၢ်ဃ့ၢ်ဘါဒီးထံဆးလံန့ၣ် ကိးဂၤဒဲးနီၤ, တၢ်ပ့ၤနီၣ်တဂ့ၤနီၤကဲ, မ့မ့ၢ်ကန့ၣ်ဒီး ယဆိကမိၣ်ဒီး ယတတဲအါတဲထီလၢၤဘၣ်နီၤ တမူတကိးလၢကွၢ်ယတၢ်ဂီၤမူ, တမူတကိးလၢဃ့ၢ်ဃ့ၢ်ဘါယၤ, တမူတကိးလၢ တၢ်တဆဲညါန့ၣ် ယစံးဘျုးစံးဖှိၣ်နသု တလၢၤတကၠီဘၣ်နီၤ, OK, FC ကိးဂၤဒဲးနီၤ နသု မၤသ့အီၣ်အိၣ်အိၣ်ဆူၣ်ချ့လၢကိးဂၤဒဲး.